အအံၤတဖျၢၣ်ဒီးနီၤ ယတဲန့ၢ်နၤနီၤ, ယတဲန့ၢ်နၤန့ၣ် ခါကန့ၢ်တဖျၢၣ်နီၤ, ကိးဝဲအမံၤနီၤ, ကိးဝဲအမံၤန့ၣ် ပိာ်ခွါဂၤန့ၣ်နီၤ, ပိာ်ခွါဂၤန့ၣ် မံၤလၢကၠီသၢလါ, အမိၢ်ဒီးသၢနံၣ်သၢလါအိၣ်ဖျဲၣ်နီၤ, ဒ်သိးလၢပိာ်မုၣ်တခီနီၤ, ပိာ်မုၣ်ခီန့ၣ် ကိးလၢပှၤနွံမုၣ်, ပှၤနွံမုၣ်တဲဝဲ, ပိာ်ခွါန့ၣ် ကၠီသၢလါတဲဝဲ, အန့ၣ်နီၤ, ဒ်သိးကလၢ ကၠီသၢလါန့ၣ် အမိၢ်အပၢ်န့ၣ် အိၣ်ဟံၣ်အိၣ်ဃီ, တမုာ်အဖိအလံၤဘၣ်နီၤ, မုာ်အဖိအလံၤဘၣ်နီၤ, တၢ်ကျိၣ်ဖိစ့ဖိ ဃ့အီၣ်အဖိဃ့အီၣ်အလံၤန့ၣ်နီၤ, ဖိလံၤခီလီၤ လီၤလီၤ အဲၣ်ခီတဲ တၢ်လၢကစီၤပၤဂၤအံၤ အိၣ်ဒီးပှၤယံၤဘၣ်ပှၤတမုာ်အီၣ်ပှၤန့ၣ် ဃ့အီၣ်ပစ့ဒ်န့ၣ် ဃ့ဒ်န့ၣ် ပဟဲဒ်န့ၣ်, လဲၤလဲၤခးသံကွံာ်တဲဝဲ ဃူလိာ်သး ထဲအတၢ်ပျဲၢ်ဖိပျဲၢ်လံၤ လဲၤခးဝဲနီၤ, ကိးက့ၤလၢ ကစီၤပၤဘၣ်တမျၢ် နၢ်ဟူဘၣ်, နၢ်ဟူဘၣ်ယၤ, အလဲၤလဲၤကးလၢမုၢ်နံၤခံကၠီအမါအၢအပုၢ်န့ၣ် အဝဲ နီၤ လၢအခီၣ်ထံးန့ၣ် အနီၤ ကၠီကိးဝဲကၠီသၢလါ, ဒ်သိး အပုၢ်မုၣ်ဂၤန့ၣ် ကိးပှၤနွံမုၣ်နီၤ အဒီပုၢ်ဝဲၢ်လီၤ, ကၠီသၢလါ, အဲၣ်ခီနီၢ်နွံမုၣ်နီၤ, အဝဲဒီးနီၤ အမိၢ်ပၢ်ဘၣ်တမျၢ်ကန့ၣ်နီၤ ပုၢ်အပုၢ်ဂၤဒီးကံၣ်ဝဲနီၤ, ကံၣ်ကံၣ်ကံၣ်ဒံး နၢ်သ့ၣ်နၢ်သီဒီး ကံၣ်ဒံးသီဒီး ကံၣ်ဒံးသီဒံးနီၤ, ကံၣ်ကံၣ်လၢဂၤပုၢ်ထံၣ်န့ၣ် ပုၢ်ဂၤဒီး တၢ်တ အိၣ်န့ၣ်တၢ်ဖုတၢ်ညီအလီၢ်အကျဲနီၤ, အိၣ်န့ၣ်တၢ်ဖုတၢ်ညီအလီၢ်အကျဲဒီး လဲၤဝဲ ပုၢ်ဂၤဒီး မ့ၢ်အီၣ်သးလၢထံ, မ့ၢ်အီၣ်သးလၢထံဒီးနီၤ, မ့ၢ်အီၣ်သးလၢထံ မ့ၢ်အဝဲၢ်လဲၤဃုန့ၢ်အဝဲၢ်ခီဒီး လီၤကွၢ်အီၣ်တၢ်လၢ ထံၣ်ဒိၣ်ဝၣ်ပှၢ်မး မ့ၢ်ထံအိၣ်နိဧါ, ဃု လဲၤလဲၤထံၣ်ဘၣ်နီၤ, ထံၣ်ဘၣ်ထံၣ်ဘၣ်တၢ်က့ဖိ ယထံၣ်ထံၣ်ဘၣ် ကၠီဧၢ, ယကိာ်ပူၤသူၣ်ဃ့လၢာ် တဲဝဲ, ဝဲၢ်ခီလဲၤ လဲၤလဲၤလဲၤဒီး အၢ တၢ်လၢထံၣ်ဒိၣ်ဝၣ်ပှၢ်ရၤလံ မ့ၢ်ထံအိၣ်နိဧါ, ဝဲလဲၤကဒီး, လဲၤလဲၤထံၣ်လီၤထံၣ်ဘၣ်, ထံၣ်လီၤထံၣ်ဘၣ်နီၤ, ထံၣ်ထံၣ်ဘၣ်ဒီး ဟဲက့ၤထီၣ်, ကၠီဧၢ, ယကိာ်ပူၤသူၣ်အီၤလၢာ် ကအိၣ်ကးလၢာ်, အဝဲဂၤဒီးလဲၤကျီန့ၢ်ဝၣ်ဘိနီၤ, ကျီန့ၢ်မီတမီ ဆဲးလီၤစုသွံၣ်, ဆဲးလီၤစုသွံၣ်ဒီးဒိးလီၤစုသွံၣ်, စုသွံၣ်ဒိးလီၤဝဲ, ကဟ့ၣ်အီၤပုၢ်, က့ၤ က့ၤဖိနီၢ်ကွၢ်တဲ, အပုၢ်ခီအီၤ ကြီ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 , က့ၤဖိသးဟဲကၠီက့ၤဧါ, နီၢ်နွံမုၣ်ဂၤန့ၣ်နီၤ, ကၠီသၢလါဂၤဒီးတဲဝဲ, ကးဝဲအပုၢ်, တဲကိာ်ပူၤကၠီက့ၤတဲ ကၠီဒ်သိးလၢထံဘၣ်တဲ ဘၣ်ယကိာ်ယိပဘၢဘၢဘၢတဲဝဲ, န့ၣ်ဘျီလဲၤ လဲၤဝဲတုၤလၢထံတိၤဂၤဘိနီၤ, ဆွ့အံၣ်ဆွ့ဘိဒီးအိၣ်န့ၣ်, မၤပီၤပျိအအိၣ် မၤဖိအအိၣ်, ကယဲၢ်မၤပီၤ ဂဲၤဆူဂဲၤဂီၤအိၣ်ခဲလၢာ်လီၤ. အါ တၢ်လိၣ်ဒုး ပလီၤဒုးထံကအိၣ်ကဲးကဲးဧါဒီး အဝဲလီၤဝဲ, လီၤဒီးကွၢ်လီၤလီၤတူၢ်လီၤအီၣ်ဒီးထံအိၣ်ပှၢ်တၢၢ်, အပုၢ်ဂၤဒၢအီထံအီအီဝဲဒီး ကိာ်ယူပှဲၤဝံၤလီၤ, မၤဘၣ်ဘၣ်ပဲာ်အီၤန့ၢ်အပီတက့ၢ်, က့ၤဖိ ပအိၣ်နၢ်ကၠိကၢ်အံၤလီၤတဲဝဲ, အိၣ်နၢ်ကၠိဒ်ဒီး ပဲာ်အီၤပီဒီး အိၣ်ဝဲပုၢ်ဝဲၢ်ခံဂၤန့ၣ် လဲၤကျီကယဲၢ်ပျိဧါ မၤပီၤပျိ ဂဲၤဆူပျိ ဟဲက့ၤကူၣ်လီၤအီၣ်ကၢ်န့ၣ်လီၤ, အီၣ်ဝဲဒီး အခီအခီလၢစီၤပၤဖိမုၣ်ဒါဂၤက့ၤဒီးန့ၣ်, စီၤပၤဖိမုၣ်ဒါဂၤန့ၣ် ပတဲန့ၢ်ယၤမံၤဘၣ်နီၤ, အဝဲပုၢ်ဝဲၢ်ခံဂၤန့ၣ်နီၤ ကၠီသၢလါဂၤ နီၢ်နွံမုၣ်တဂၤနီၤ အဝဲ အိၣ်ဝဲပုၢ်ဝဲၢ်ခံဂၤန့ၣ်နီၤ အိၣ်အိၣ်ဝဲဒီး စီၤပၤဖိမုၣ်ဒါဂၤဒီး အိၣ်လၢနူၢ်ပူၤဃ့ကံၣ်အီၤ, ဃ့ကံၣ်အီၤ ပၢ်ဧၢ, ယဘၣ်သးဟးထီၣ်ဟးလီၤမးတဲ, နဒုးယၤကါအံၤဒီး ယတသ့ၣ်ခိး ယတသ့ၣ်ညါက့ဘၣ်, အဝဲဃ့ကံၣ်အီၤ ပၢ်ကံၣ်အီၤ, ပၢ်ဧၢ, ယဃ့ ယစံၣ်အီၤလံနီၤ ယဘၣ်သးဟးထီၣ်ဟးလီၤ, ဒီးနဟးဘၣ်လီၤတဲ, အဝဲကၠီၤလၢစွ့ဘ့ၣ် ထီၣ်ဝဲအထံဖိကျိဖိန့ၣ် ထီၣ်ဝဲဝဲဝဲ, ကၠီၤညီလၢပှၤဒီပုၢ်ဝဲၢ်ခံဂၤအိၣ်, ကၠီၤဒီး တဲဝဲခွါတဲ နအိၣ်ဖုဂၤလီၤ, ယအိၣ်ဒီးယကၠီၤ, နကၠီၤလဲၣ်ဖျီ ယကၠီၤလဲၤဃုအီၣ်တၢ်ကျိတဲ, ဒီးနအိၣ်ဒီးနကၠီၤခံဂၤ, ယအိၣ်ဒီးယကၠီၤခံဂၤတဲ, ဒီး ခွါမုၣ် နအိၣ်တၢ်ကၢ်အံၤနးဝဲဒီး တၢ်ဃၣ်အ့ၣ်မိၤစိၤဖျါတဲဝဲ နအိၣ်မးဒ်အံၤ, ဒီးပအိၣ်ဒံးတၢ်ဃၣ်အ့ၣ်မိၤစိၤဖျါ နာ်က့ၤ မၤခုၣ်လၢမ့ၣ်အူဖးဆါအံၤတဲဝဲ, အိၣ်တၢ်ဝဲဂၤဟဲက့ၤပၢၢ်ဟီလံဖုးအီၤ, ကယဲၢ်ဒုၣ်, ဂ့ၢ်သူဒုၣ် ဟဲက့ၤမၤကဲအီၣ်မ့ၣ်အူကုၢ်လီၤဝဲကုၢ်လီၤဒီး အဝဲအီၣ်ဝဲပုၢ်ဝဲၢ်ခံဂၤန့ၣ်, ဒီးခွါနအီၣ်တၢ်ကၢ်အံၤတဲ န့ၢ်ဆူၣ်ကဲစးနၤဒ်လဲၣ်, ဒီးပအီၣ်ကၢ်အံၤဒီး က့ၤအိၣ်ဒီးယၤမးတဲ, က့ၤအိၣ်ဒီးယၤတဲ, အါ ယက့ၤဘၣ်တဲ, ခဲကီၢ်ယပုၢ်ဝဲၢ်ခံဂၤညါအံၤ, ယက့ၤအီၣ်မ့ၤဧါတမီလၢနဲ, အံသၣ်တဖီဆၢဧါလၢနဲ, မိၢ်ဂံၢ်တဖီဟဲလၢနဲတဲဝဲ, ယဲယမၤစၢၤဘၣ်တၢ်တသ့နီတမံၤ က့ၤအီၣ်န့ၣ်ဆူၣ်ချ့မၤကၢ်လီၤတဲ, ယပုၢ်ဝဲၢ်ခံဂၤညါ, အလိၣ်ဘၣ်တဲ, လိၣ်ဘၣ်ခွါက့ၤခီတဲ, လၢန့ၣ်ဘျီန့ၣ် ပိာ်ခွါတဲသ့သ့ ပိာ်မုၣ်ဂၤတဲသ့သ့ လၢအပုၢ်ဂၤနီၤ, နးနးဝဲကၠီဧၢ မၤဘၣ်ဘၣ်တၢ်, တၢ်ဟဲထံၣ်န့ၢ်ပှၤဒီး, ပမ့ၢ်က့ၤအိၣ် အိၣ်ကွၢ်လၢအိၣ်နီၤ တၢ်ဃၣ်ပအီၣ်ဘၣ်ဘၣ်ဂ့ၤဂ့ၤ တၢ်ဝံတၢ်ဆၢအီၣ်ဘၣ်ဂ့ၤ အီၣ်ကွၢ်လၢမ့ၤဝါဝါန့ၣ်န့ၣ်ဘၣ်ဒီး ပသးကမုာ်က့ၤ အဲၣ်ခွါပာ်ကၠိအပူၤနီၤ ကၠိအပူၤ, တဲသ့ၣ်ညါအီၤက့ၤဖိကွၢ်လၢနၤ ကွၢ်လၢနတဲန့ၣ်ဒီး မ့ၢ်ဘၣ်က့ၤက့ၤယၤ, အဝဲဒီးက့ၤပိာ်ဝဲအခံ က့ၤပိာ်အခံ မုာ်ဝဲဂ့ၤမးတိခိၣ်န့ၣ်, မုာ်မုာ်ဒီးဝဲဒီး န့ၣ်ဘျီ တဲလၢပၢ် ပၢ်တဲ, ယဲခီလၢယအိၣ်လီၤန့ၣ် နဒုးယၤကအံၤ, ယစံၣ်လီၤစံၣ်လီၤဒီး ယထံၣ်လီၤယသးမ့ၢ်တဲယဆိယဖး, ဒီးဖီမုၢ်အပှၢ်တဂ့ၤတဲ, ပၢ်မ့ၢ်တဲန့ၣ်ကးန့ၢ်ကွၢ်ယၤမး, အဲကးလၢပိာ်ခွါဂၤ, ကးလၢကၠီသလးနီၤ, ကၠီသလး ယဲ တၢ်ယဟဲက့ၤအီၣ်မ့ၤတမီလၢနဲ, အံသၣ်ဖီဆၢလၢနဲ မိၢ်ဂံၢ်ဖီဟဲလၢနဲ, ယမၤစၢၤတၢ်တသ့ညီမံၤ, ယအဲၣ်ဘူၣ်ဝဲသ့ဧါ, အါ ယဖိမုၣ်တဲဝဲ, ခီမ့ၢ်လၢသးစံၣ်အီၣ်, ထံၣ်လိာ်သးဒီးနၤ, မ့ၢ်သးတၢ်ဝံၤလဲၣ် န့ၢ်ဂၤတဲသ့ န့ၢ်ဂၤတဲသ့ ဒ်သိးလၢအပုၢ် နီၢ်နွံမုၣ်ဂၤန့ၣ်နၤ, နီၢ်နွံမုၣ်ဂၤတဲကၠီဧၢ တၢ် အကၢ်ဟဲထံၣ်န့ၢ်ပှၤဒၣ်ယဲ တဲထံၣ်န့ၢ်ပှၤဒီး ပဟဲက့ၤအိၣ်လၢအရၣ်တၢ်ဒီး ဒ်သိးပအီၣ်ဘၣ်က့ၤမ့ၤဝါထံဆှံ, ပမံဘၣ်မုာ်အီၣ်ဘၣ်ဝံၣ် အိၣ်က့ၤဒီးခိၣ်ခီၣ်လၢမံဒါ နတၢ်ဝံၣ်အိၣ် တၢ်ကၠီမ့ၢ်အိၣ်ဒီးအဲၣ်အီၤဒီး အဲၣ်ခီကွၢ်ကးလၢအပုၢ်တၢ်တဲန့ၣ် သ့ၣ်ညါတဲ တဲဝဲ နီၢ်နွံမုၣ်တဲကွၢ်လၢနတဲဒီး မ့ၢ်ကန့ၣ်ဒီး ဒီးမ့ၢ်ပတၢ်ဝံၤဧါနီၤ ဝဲအဲၣ်လိာ်သးအဲၣ်ဝဲဒီး အိၣ်ဝဲပှဲၤနံၤပှဲၤသီနီၤ, ပှဲၤနံၤပှဲၤသီလၢအမံၤပှၢ်ခီ, အၢ ယဲယပျဲၢ်အါယဘီၣ်အါ အိၣ်ဒီးဟဲက့ၤလၢမုၢ်ခံ အိၣ်ဒီးဟဲက့ၤလၢတၢ်နါ တဲဝဲ, ခဲကီၢ်တဘၣ်လီၢ်ဆူသူၣ်ဘၣ်လီၢ်ဆူသးဘၣ်, န့ၣ် န့ၢ်ဘၣ်ဝၤဂၤလံ အိၣ်က နသၢဂၤအိၣ်ဒီးနပုၢ်ဂၤဒီးကဲဒၣ်ဒၢးဖျၢၣ်လီၢ်ဝံၤ တဲအိၣ်စ့အိၣ်ဖးက့ၤအီၤ တဲဝဲ, အဝဲခီဒီးတ့စ့ဟီၣ်ဒုး တ့စ့ဟီၣ်ဒုးဒီး အိၣ်ဝဲသၢဂၤန့ၣ် အိၣ်သၢဂၤဒီး ဒ်သိးလၢအမါဂၤနီၤ ထီၣ်ဖိတဂၤနီၤ, ထီၣ်ဖိဂၤဒီး ဒ်သိးလၢနီၢ်နွံမုၣ်ဂၤဒီးနီၤ အိၣ်ဝဲဒၣ်ဝဲန့ၣ် အိၣ်ဒၣ်ဝဲဒီး အတၢ်ထီၣ်ဖိဂၤဒီး မုၢ်ဆါခါပူၤန့ၢ်ဝဲအဖိန့ၣ် ကွၢ်န့ၢ်ဝဲအဖိဂၤန့ၣ် ကွၢ်ကွၢ်ဝဲဒီး အဂီၤအဂီၤဒီး တဲဒၣ်ကဒံး က့ဖိတဲအိၣ်ကွၢ်ဖိဒိၣ်န့ၣ် အဝဲဒီးပၢၤအပုၢ်ဂၤဒီးန့ၣ် လီၤလၢဃီ, လီၤတဲာ်ဃီသွါဒီးအိၣ်က့ၤတၢ်တၢၢ်လီၤဒီး ပလီၤပဂီၤဂၤဖိဒိၣ်နီၤ, လီၤပဂီၤဂၤဖိဒိၣ်န့ၣ် ဒ်သိးလၢအဝဲကၠီအမါဂၤနီၤ, တဲအဝဲကၠီသလးဂၤမါနီၤ, ထးဝဲ ဃိဝဲခီခီဘျဲတဒၣ်ဝဲအပုၢ်ဂၤန့ၣ် သၢထံၣ်န့ၣ်, နတကျိးဘၣ်ဘၣ်ဆၢ တဲဝဲနၤအံၤ, တၢ်ဟးနဟးဒွဲစုဒွဲခီၣ်တဲဝဲ, နမျဲကဲဘၣ်ဆွဲ တဲဒၣ်လၢအပုၢ်ဂၤ စၢထံၣ်တၢ်ဝံၤ ဃိဝါခီကၠီက့ၤအပုၢ်အဖိဂၤ ဟဲက့ၤထီၣ် ဒ်သိးလၢအပုၢ်နၢ်နွံမုၣ်ဂၤနီၤ, ဆိကမိၣ်ဒီး အဝဲမၤကန့ၣ်ဂၤနီၤ, မုၢ်ဟါထံၣ်လၢအဝဲဂၤဟဲက့ၤ, အဝဲဟဲက့ၤ လဲၤလူၤတဂၢၢ်အဝဲနီၤ, လဲၤလူၤဂၢၢ်အဝဲဒီး အဝဲဒီး က့ဖိတဲ ကိးခီခီယလဲၤဟဲက့ၤ နတဟဲဂီၢ်ယၤခီညါ နဟဲဂီၢ်ယၤ နမၤနၤမး, မၤယၤတၢ်နီတမံၤဘၣ်တဲ, ယဟဲဒၣ်တၢ်လၢနအိၣ်, ဝဲက့ၤက့ၤ တဲအမါနီတမံၤဘၣ်, တဲ တၢ်ခဲလၢာ်ဂၤမ့ၢ်ထံၣ်ဒီးအီၣ်ဝဲ, အီၣ်ဝဲဒီး မၤကးတခီ, ကၠီတဲခီညါ နလဲၤယလဲၤပိာ်ခံက့ၤ, အက့ဖိလဲၤဂ့ၤ ကွၢ်ဖိဒိၣ်နီၢ်ထါန့ၣ်ဆ့တဲဝဲ, မၤန့ၢ်ထါန့ၣ်ဆ့ဝံၤထီၣ်ထီၣ်ဘၣ်, အခီတဲ အိၣ်ကးဒၣ်ဖိဒိၣ်န့ၣ်, အဝဲဂၤန့ၣ် ဒိကးဝဲနီၤ, ယတဲနၤ, နဝဲန့ၣ်ဟးက့ၤန့ၣ် တဲန့ၢ်နဝဲတဂ့ၤ နတဲတဲ, နီၢ်ယတတဲမး နတဲတဲ, နကၠီဟဲက့ၤတဲကမဲာ်တၢ်ဒီးယၤစ့ၢ်, ခါကန့ၣ်ယသးမုာ်နၤဘၣ်တဲ, ဟးထီၣ်ဃိဝါခီတဒၣ်ကးဝဲအပုၢ်ဂၤန့ၣ် စၢထံၣ်တၢ်ဝံၤဃိဝါခီ, ပုၢ်ခီဒီး နၢ်နွံမုၣ်ဂၤန့ၣ်န့ၣ်, ကဲသူဘၣ် ယုၢ်ဒီးဟးဝဲ, ဟးမၤကးခီဒီး အဝဲအဝဲဟဲက့ၤန့ၣ် လဲၤဂီၢ်ကးအဝဲလံ, ဖီကး အဝဲထီၣ်နွံ, အဝဲတၢ်တဲအီၤက့ဖိတဲ, နီၢ်မၤနၤဒီး မၤယၤနီတမံၤဘၣ်, ဝဲခီက့ၤဝဲန့ၣ်က့ၤ က့ၤတုၤလၢမါ, နတဲယက့ဖိမံၤတဲ, ယတဲဘၣ်တဲ, နကၢ်ကွၢ်ကၢ်န့ၣ်, က့ဖိနီၢ်တဲနၤဒီး, နတဲယၤနီတမံၤဘၣ်တဲ, တၢ်တဲအီၤနီတမံၤဘၣ်ဒီးအဝဲဆိ, မၤကဒီးတခီ တဲအနံၤအနံၤ, ယတဲနၤတဲနဝဲတဂ့ၤ, ယတီနၤနတဲတဲ, ယတတဲမနီၤတဲ, နတဲတဲ နမ့ၢ်တဲဘၣ်န့ၣ်, နဝဲဘၣ်ဟဲက့ၤကးယၤကးဘၣ်, နဘၣ်တဲထံၣ်တဲ, ဂဲၤန့ၣ်ဆိလဲၣ်ဝဲအပုၢ်ဂၤဆံတၢၢ်ခိၣ်ဆံတၢၢ်ပူၤနီၤ, လၢတၢ်တၢ်ဖိပှၤထီၣ်, ဖိပှၤဘျီဒီးအဝဲခီဒီးနီၤ, အဝဲခီဒီးမၤကးတခီဒီးတၢ်လိၤကိၢ်ဟ့ကိၢ်အူဒ်န့ၣ်န့ၣ်, ကွၢ်ကးအဝဲဟဲက့ၤလံ လဲၤစံၣ်တဂီၢ်ကးအဝဲဖီအဝဲထီၣ်နွံဟီၣ်လီၤန့ၣ်ဘျီ, ဟီၣ်ဒီး အဝဲကးဘၣ်လီၤက့ဖိတဲ, ကွဲးနီၢ်မံၤမုၢ်တဲ, ဘၣ်နီတမံၤဘၣ်ကၠီတဲ, နဘၣ်မံၤနီၢ်မၤဒ်လီၤ မၤယၤနီတမံၤဘၣ်, နခီန့ၣ် အတၢ်လဲၤန့ၣ် ဖိပှၤအီၤလၢလံတဲဘူၣ်ဘၣ်, န့ၣ်ဘျီန့ၣ် အဝဲအက့ၤတုၤ နနမၤယက့ဖိမံၤတဲ, ယမၤနီတမံၤဘၣ်, နတမၤနီတမံၤဖီယထၢၣ်ခံဒီးကဟီၤတဲဝဲ, နဘၣ်မၤမံၤတဲ, နကၢ်ဝဲကၢ်န့ၣ်တဲ ယမၤကၢ်လီၤတဲ, အခီဒီး က့ဖိနီၢ်မၤန့ၣ်လီၤ မၤယၤနီတမံၤဘၣ် တဲဝဲတဘူၣ်ဘၣ်, အခီဒီးမၤဘၣ် တဲဘူၣ်ဘၣ်ဒီးအိၣ်ဝဲ မုၢ်ဆ့ၣ်အဝဲလဲၤကးတၢ် တဲကၠီယလဲၤပိာ်ကးခံက့ၤတဲ ကၠီစလါ ယလဲၤပိာ်ခံက့ၤ, က့ဖိလဲၤတဂ့ၤတဲ, အိၣ်ဒီးနီၢ်န့ၣ် နီၢ်ထါန့ၣ်ဆ့ဘူၣ်ဝံၤလံတဲ အိၣ်ကွၢ်ဖိဒိၣ်န့ၣ်, ဒ်သိးလၢအဝဲပိာ်မုၣ်ဂၤန့ၣ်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 တဲ, ယတဲနၤ တဲနဝဲၢ်ဂ့ၤနတဲတဲ, နတဲခါန့ၣ်ယလဲၤသံနၤဒီးမ့ၣ်အူ နဆိၣ်န့ၣ်ယလဲၤတဘူၣ်အီၤ, နီၢ်ယတတဲမး နတဲနတဲတဲဝဲ, နတဲဘၣ်ဝဲဟးက့ၤတဲမ့ၢ်အါဒီးယၤန့ၣ်, အဝဲခီဒီး မၤသံယၤ ယလဲၤသံကွံာ်နၤလီၤတဲ လဲၤသံနၤမ့ၢ်လီၤတဲဝဲနၤ, အဝဲဂဲၤန့ၢ်ညါဆိ, ဂဲၤန့ၢ်ဆိဒီးကလဲၤဝဲအပုၢ်န့ၣ်, နီၢ်ဧၢ နမ့ၢ်လဲၤသံယၤဒုး အိၣ်ခိးနီၤတဲ, ယဲယသံန့ၣ်ဒီးယဃံၣ်ဃံန့ၣ်ဒီးမိၢ်သံန့ၣ်ဒီးယဖံယကျိၤမုာ်ဘၣ်တဲ, လိၣ်လိၣ်ယသံနလဲၤသံယၤဒုး တၢ်ယလဲၤအီလုၢ်ကူကွၢ်ထံ လဲၤအီလုၢ်ကွၢ်နိ တၢ်ယဆှီကဒီးနီၤ, ဆှီကဒီးဘျီန့ၣ်န့ၣ် နမ့ၢ်လဲၤသံယၤဒီးလဲၤတဲဝဲ, ဟဲချီဖုဆံၣ်တချီ ဒီးဝဲလဲၤတုၤထံကျိပူၤ တဲ, ဖုဆံၣ်သၣ်ဧၢ, ယၤအံၤကၠိညါဃၣ်န့ၣ် လီၤဘၣ်တၢ်နး လီၤဘၣ်တၢ်ဖှီၣ် လီၤဘၣ်တၢ်ဆူး လီၤဘၣ်တၢ်ဆါ တဲဝဲ, ထုးဖးတၢ်မီၢ်ဒီးပာ်လီၤဝဲ အဖုဆံၣ်ချီထံဖံးခိၣ်တၢ်န့ၣ်, လဲၤမၤဟူးလၢထံသးလုၢ်ထီၣ်စဲး, အတၢ်လဲၤယံၤအီၣ်က့ၤ သးလူၤလဲၤယံၤအီၣ်ယံၤထီၣ်ဒီး လဲၤညီလၢထံဃိးပူၤ, ပလီၢ်ဆူဝဲဒီးဖုဆံၣ်တချီန့ၣ်, လီၤဆူဒီး လီၤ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 လၢဆံးအံၤ, သံဝီမးလၢဒိးကးတနီၤ, ဒိးကးဒုဒီးလဲၤကွၢ်ကးတနီၤနီၤ, ကွၢ်တနီၤဒီး တနီၤဒီးဘၣ်ညၣ်ဖိဘျုးလံ, ဘၣ်ကးလၢ ပှၤသူခိၣ်ဖိဂၤကလီၤ, ပှၤသူခိၣ်ဖိဂၤလီၤ ဘၣ်တၢ်ဆံးတၢ်ဆါဒီး ပှၤမုၣ်ပှၤနီၤ အကကၠီၤထံၣ်, ကၠီၤဟဲက့ၤ ဟဲက့ၤ စီၤလၢအမိၢ်ဒီးထံၣ်, တၢ်ဖုပှၢ်တဲ လဲၤကွၢ်တနီၤ, ဘၣ်လၢပှၤသူခိၣ်ဖိ ပှၤသူခိၣ်ဖိအညၣ်ဝံၤ, တဲတဲဟါန့ၣ်တဂ့ၤ, ပှၤသူခိၣ်ဖိအံၤ ပှၤဂ့ၤပှၤဝါနသ့ၣ်ညါဘၣ်တဲဝဲ လီၤဘၣ်တၢ်ဆံးလီၤဘၣ်တၢ်ဆါ, ပဆိကမိၣ်လၢ ပဟဲက့ၤမၤအီၣ်တဂ့ၤ ပဟဲက့ၤမၤမူအီၤ, ပမၢအိၣ်က့ၤဒီးပှၤ, အီ ကန့ၣ်ဧါတဲ, မ့ၢ်ကန့ၣ်ဒီးဒ်ဝဲန့ၣ် ပအီၣ်တၢ်တူၢ်ဘၣ်တဲ, အန့ၣ်ဘျီ ထုးအီၣ်ညၣ်ဖိလိၣ်မၤအီၣ်မၤအီဝဲနီၤ, မၤအီၣ်ဝဲဝံၤဒီး အီၣ်ဝဲအီၣ်ဝံၤန့ၣ် ဒိးတကးဒုန့ၣ် မၤန့ၢ်ထံ အူပရိဝဲဖုလဲၣ်ဝဲ, ကဲနီၢ်နံၤမုၣ်ဂၤန့ၣ် ပူၤလီၢ်ပူၤကျဲတၢ်ဘျ့ဟီၣ်သိ ထီၣ်ဘျ့ညဲၣ်လၢဒ်လီၤလီၤန့ၣ်ဘျီ ဟ့ၣ်အီၣ်လူဝဲ, ဟ့ၣ်အီၣ်ကးထံနိန့ၣ်ဘျီ တၢ်ဂ့ၤထီၣ်ဂ့ၤထီၣ်ဒီးကးဝဲတၢ်, တဲလီၤကိးမုၢ်ထံး လီၤတဝီဒ်န့ၣ်, သးဝဲစံၣ်ဃုာ်သးကန့ၣ်, သးအီၣ်သးဝဲသွံၣ်ကန့ၣ်, အီၣ်ဘၣ်ထံအီၣ်ဘၣ်နိဘၣ်တဲလီၤဝဲအူ, န့ၣ်ဘျီန့ၣ် အိၣ်ဝဲဒီးတကးန့ၣ်, အဝဲကဲဖိသၣ်ဒီး, တၢ်ဖံးအိၣ်တၢ်မၤအိၣ်ဘၣ်ကျီဃိန့ၣ်ဒီးဖီခိၣ်ဒီးဖီလာ်, ဒီးခိၣ်ဒီးဃၢၤ, တၢ်ပျီဒၢလၢ တၢ်ဆူၣ်န့ၢ်ဝဲဒီး ဒီးတကးဒုး ဒီးမိၢ်ဖးခုဒီးအနံၣ်ဆ့, ပဲသူပဲကၠိဖီအုၣ်ကးဝဲအမဲာ်ထံလၢတၢ်သးခုဒီး တၢ်အဲၣ်အီၤဒိၣ်ဒီး, အိၣ်ဝဲဒီးဒီးစဲး, ဒီးတကးဒုးတၢ်တဲအီၤ, အလၢဖးဒုး, တၢ်လံတဲ, ခဲမုၢ်လဲၤတၢ်ဒီးဖုနီၤ အိၣ်ဖုတဲ, ယအိၣ်လၢဟံၣ်ယံာ်လံတဲ, ယဘၣ်သးလဲၤတၢ်က့ၤတဲ, ယလဲၤနအဲၣ်အီၤတဲ, အဲၣ်တဲ, မ့ၢ်ယန့ၣ်တၢ်မံၤဂ့ၤထီၣ်မၤဂ့ၤအီၣ်မၤအီၣ်အီၣ်မ့ၤအီထံ, ဝံၤဘျီလဲၤပိာ်အဖုခံ, အဖုဟူးလီၤ လဲၤတုၤထံကျိပူၤ အဖုဟူးလီၤပှၢ်ခံထံၣ်န့ၣ်, န့ၣ်ဃဲဃဲပှၢ်ခီၣ်ထံး န့ၣ်ညၣ်န့ၣ်ထီၣ်တကုနၢ်, ဘျဲအီၣ်လံနီၤတၢ်လံတဲ မၤကၤလၢမ့ၣ်အူမ့ၣ်ဝါခိၣ်ဃိလီၤ ဝဲဃိလီၤတဘိလီၤ ဃိလီၤဘိဒီးအီၣ်လီၤတစဲး, အဖုန့ၣ်ကၢ်လီၤတၢ်နၢ်ကၢ်ထံအီၣ်တဘိပရိဘိပရိ, ဒီးဖုတဲအီၣ်က့ၤဒီးယဲၢ်, ဒီးနီၢ်ညၣ်ဒီးက့ၤညါလၢာ်ဒ်န့ၣ် တၢ်ဖုပနီၢ်ဆံးဒီးပအီၣ်လၢဝဲလံ, ဒီးကးဒုးအီၣ်ဂၤတၢ်အီၣ်ဝံၤတဲ ကးကးဝဲ နဘၣ်သးလဲၤလၢဖုအဝ့ၢ်ဧါ, သ့ၣ်ညါဖုနမ့ၢ်လဲၤဒီး ပဘၣ်သးလဲၤဝဲယၤ, အတၢ်လဲၤလၢအဝ့ၢ်ပူၤနီၤ လဲၤလဲၤလဲၤတုၤလံန့ၣ် တၢ်ဒၣ်လံဖျၢၣ် ကြဲးအိးအသးခွါ, ကြဲးအိးအသးဘျီဝဲနုာ်လီၤပှၢ်, ပှၢ်န့ၣ်ဒီးတကးန့ၣ် လၢပျဲၤထးခိၣ်ပျဲၤထးထံး, အခီဒူဝဲ ပှၤသူခိၣ်ဖိန့ၣ်မၤကန့ၢ်ဂ့ၤနီၤ, တဲတဲကန့ၢ်အဝံဃ့ၢ်ကလၤဟး နမၤက့ၤဘၣ်လီၤဘၣ်, ပှၤသူခိၣ်ဖိန့ၣ် ပှၤထံၣ်ပှၤဘၣ်ဘါဝဲ, အခီတၢ်ဘၣ်ကိးပြၣ်, လဲၤတုၤဘျီဝ့ၢ်ပူၤဖုဟး, ဟးဝဲလၢဝ့ၢ်ပူၤဟး, က့ၤလၢဖုဒၢးတဲဝဲ, ဝဲအခီက့ၤဝဲလၢအတၢ်ဒုးက့ၤ ထီၣ်ဝဲအဖုဒၢးဖျၢၣ်နၢ်ပှၢ်, အလဲၤစုန့ၣ်စုန့ၣ်, အဖုတၢ်တဲအီၤတၢ်လံ, ဘ့ၣ်ကွံာ်နဆံးအီလုၢ်ထံတဲ, ဝဲဘ့ၣ်ဝဲဆံးတၢ်ဟ့ၣ်န့ၢ်အီၤထူထံတစံး, က့ထံတကတံၤ, ဝဲစံၣ်လီၤသးဖြီး, စံၣ်လီၤစံၣ်လီၤကန့ၣ်ဖြီး, ပှၢ်န့ၣ်ဘျီန့ၣ် ဘီဝါဝဲထံအဘၣ်ဂီၢ်, ဝံၤန့ၣ်နီၤ, တၢ်ဃုန့ၢ်ကးမ့ၢ်ထူဧါ မ့ၢ်က့ဧါ မ့ၢ်နီၣ်ယူၤနီၣ်ဆီတၢ်လၢဂ့ၤဝါ, လူလီၤပှဲၤ ချီၣ်ခံဘ့ၣ်, တၢ်လံသးလီၤ, ဖုယသးလီၤတၢ်ဒ်န့ၣ်န့ၣ် ယဝံၤန့ၢ်ကၠီၣ်သ့ဘၣ်, ဝံၤန့ၢ်ကၠီၣ်ကဲဘၣ်, နဝံၤမ့ၢ်န့ၢ်ကၠီၣ်မ့ၢ်ကဲဘၣ်ဒိးလီၤနစုၤတဲ, အဖုခီတၢ်ဖီၣ်ထီၣ်န့ၣ်လၢစုဒုၣ်ခံပၤန့ၣ်, ဖုအီၣ်ဖုလၢကၠီၣ်န့ၣ်, အတၢ်ဃီနၢ်မံၤဘၣ်, တၢ်လံၤကဲတဲ, မ့ၢ်ဘျီက့ၤ က့ၤတုၤလၢဝဲပၢ်တီအညၣ်, နကိးနက့ၤဝံၤ အဝဲက့ၤတုၤလၢအဟံၣ်တဂၤ, ကိးဖံတဲဝဲ, တၢ်ကိးဆူ ဖုလဲၤဃုညၣ်န့ၢ်ညၣ်အါမး တဲဝဲ, တၢ်ကဲဖိသၣ်မၠိန့ၣ်နၤ သးဖှံဝဲက့ၤန့ၣ်, ဖုဃုညၣ်န့ၢ်အါမး ဒီးန့ၢ်ဝဲယၤ တဲဝဲ, အဝဲက့ၤက့ၤတုၤလီၤတၢ်မၤအီၤဒ်ဖိညၣ်ဖိ လၢကတဲာ်ကတီၤဖံအဲၣ်အီၤဂ့ၤမး, အိၣ်ကးတတီၤ အခီ တဲတၢ်လံ, ဖုဖံဘၣ်သးလၢဆွဲၣ်, လဲၤဃုအီၣ်ကးတၢ်ဒီးဖံဧါတဲ, လဲၤလဲၤယၤဖံတဲ, အိၣ်ဒ်ယတၢ်မိၣ်လဲၤသးတၢ်က့ၤတဲ, နကလဲၤနအဲၣ်အီၤ, အဲၣ်တဲ, အိၣ်မ့ၢ်အဲၣ်ယလဲၤတဲ, ပလီၢ်ကးဖံ, ဒီးဖံန့ၣ်, ကၠီကးသွံထီၣ်လၢထံခံပၤ, ဝဲကးတၢ်ခံထံၣ်န့ၣ် နံၣ်ကးဆွဲၣ်န့ၣ်, ထီၣ်ဖးဖီၣ်ကူနၢ်, အ့ ဖံလါအိၣ်လၢကဲးနီၤ, ဖံလါဧၢ, အိၣ်ခိးလူၤထီၣ်ဂ့ၤ, ဟဲက့ၤ ဟဲက့ၤ, အဝဲန့ၣ်ဘျီဒီး မၤကဲလီၤမ့ၣ်အူ, အလီၤဆွဲၣ်န့ၣ် အဖံအပိာ်ဃံဝဲဆွဲၣ်ပြံ ပြံပြံ, ပိာ်ဃံပိာ်ဃံဘျဲအီၣ်လံနီၤ ဘျဲအီၣ်လံ, အီၣ်ဝံၤဘျီ အီၣ်ထီၣ်ဘျုးအီၣ်မးဖံ တဲဒၣ်ဖံလံ, နဘၣ်သးလဲၤဟးလၢဖံဝ့ၢ်ယၤတဲ, ဒီးဘၣ်သးလဲၤတဲ, နဖုအဝ့ၢ်န့ၣ်အိၣ် ဖံအဝ့ၢ်န့ၣ်အိၣ်တဲ, တဂၤလၢပဟဲတီအီၣ်တနီၤ ပဟဲခိးတနီၤကန့ၣ်လီၤတဲ, အၢ ကန့ၣ်, အဖံလဲၤကးပိာ်ကးဖံခံလဲၤတုၤကးလ့ပျၢဒဲကးတၢ်တၢ်အိးကးကၠီဧါ, အစံၣ်ဃီကးပၢ် မ့ၢ်ဒိးတကးနီၤ တၢ်ဟဲထံၣ်န့ၣ် ဆူးစူၤလ့ၣ်ခီ အါ ပှၤထိခိၣ်ဖိန့ၣ် မၤကန့ၣ်ဂ့ၤ နမၤဒ်န့ၣ်အဝံၤဃ့လၢဟါ တဲဝဲ, ပှၤထိခိၣ်ဖိပှၤဘၣ်ဘါဝဲ, အဝဲခီဘါကးဝဲပြၢလၢဘါဝဲဝံၤ, န့ၣ်ဘျီလဲၤနုာ်ဟးဂုၤကးဝ့ၢ်ပူၤဟး, တၢ်လံက့ၤလၢဖံဒၢးနီၤ, က့ၤ တၢ်က့ၤဂုၤကးဒၢးဖျၢၣ်န့ၣ်, တၢ်ဟးဟးဂုၤကး, တဲတၢ်လံတဲ, ဘ့ၣ်ကွံာ်ဆ့အီလုၢ်ထံတဲ, တၢ်ဘ့ၣ်ကွံာ်ဆ့မၤဂၤတၢ်အီလုၢ်ထူထံက့ထံ, ဝံၤဘျီ, စံၣ်ဟီၣ်ဝံၤဘျီဝဲ, တဲတၢ်လံတဲဝဲ, ဒါလီၤချီၣ် အခီဒါလီၤချီၣ် ဃုန့ၣ်တၢ်ဂ့ၤထူအမ့ၢ်က့အမ့ၢ်ဒုးလဲၣ်နတၢ်လီၢ်န့ၣ် ပှ့ၤချီၣ်နူၤတဘ့ၣ်, အံၤတၢ်လံတဲနဝံၤ, နသးလီၤ, ဖံဧၢ ယသးလီၤ ယဝံၤန့ၢ်ကၠိသ့ဘၣ်တၢ်အါတၢ်ဂီၢ်ဒ်န့ၣ်, အဖံခီဃုန့ၢ်အိးထီၣ်ကးသ့ၣ်တၢ်ဒၢဖျၢၣ်နီၤ တၢ်အိၣ်ဝဲ ဆ့မိၢ်သူဘ့ၣ်နီၤ, ဒီး ထၢၣ်တဖျၢၣ်, တၢ်သံသူၣ်န့ၣ်န့ၣ်ကး လၢတၢ်လိၣ်န့ၣ် ထၢၣ်ဖျၢၣ်အိၣ်ဘဲကယဲၢ်, အံၤတၢ်လံဆ့မိၢ်သူဘ့ၣ်နီၤ, သီဂ့ၤနီၤ သီတုၤလၢ နတၢ်ဝံတၢ်ကၠီမ့ၢ်အိၣ်ကဲဃုအိၣ်ဃုဒီးဘျီ ဆ့ဘ့ၣ်သိးဟီၣ်တဲဝဲ, သိးအဝဲ ဖံဟ့ၣ်လီၤက့ၤကး, က့ၤက့ၤတုၤ, တုၤကးလၢဖု, ကးကးဖု, ဖုတဲ, နဲနဝ့ၢ်ဖျၢၣ်, မုၢ်တတုၤဖံဝဲဘၣ်, ဖံဝ့ၢ်န့ၣ်မုၢ်နီၢ်နဲၣ်, ဒီးအမ့ၢ်မးတဲ, နဖံအဝ့ၢ်ဒုးမုၢ်ပှၢ်တၢၢ်လီၤတဲ, မုၢ်နီၢ်ဖုဝဲတဲ, န့ၣ်ဘျီန့ၣ် အိၣ်ဝဲပှဲၤမံၤပှဲၤခီ, အဖံဂၤကိးဟီၣ်သး ကိးဟီၣ်သးလံ, တၢ်လံဧၢ တဲဝဲအံၤန့ၣ်, ဖုကသံလီၤတဲ, ဖုဒီးနသံလၢပှၤပအိၣ်က့ၤဒီးဖံခံဂၤပအိၣ်မုာ်ဧါ, သ့ၣ်ညါဘၣ်, တၢ်ဒိၣ်ထူဒါသ့ တၢ်ဒိၣ်ယွၤဒါသ့ တဲဝဲ, ဝဲဒၣ်ဒုး ဒ်သိးပှၤလဲၤမံလၢသ့ၣ်လၢဃုာ် ဝံအီၣ်ဃုာ်သးအါဒီးပအီၣ်ဘၣ်အါ ဝံအီၣ်စှၤဒီးပအီၣ်ဘၣ်စှၤဝဲတဲ, ဖုကဒါလီၤတဲ, ဒီးဖုနဖးဒိၣ်ဖးလူၤ နသံပယီၤကၠီၣ်နၤန့ၣ်ဧါ, ယတဲလၢနကၠီၣ်န့ၣ်ကၠီၣ်န့ၣ်တဲဝဲ, လဲၤကူၣ်ယၤလၢချၢၣ်ထူၣ်ခီၣ်ထံးန့ၣ်ဒီး, ဒီးအဖုဂၤတဲဒၣ်ဒ်န့ၣ်ဝံၤဒီးသံဝဲသံဝဲ, အဝဲကၠီၣ်ဟီၣ်အဖုဂၤန့ၣ်, ပာ်လၢချၢၣ်ထူၣ်ခီၣ်ထံးန့ၣ်, ကူၣ်ဝဲတၢ်ကွၢ်အူအီၤ မုၢ်မုၢ်နီၢ်နီၢ်ဘျီဟဲက့ၤ, ဟဲက့ၤအိၣ်ကးအဖံဂၤ, အိၣ်ကးပှဲၤခီၣ်ပှဲၤခီၣ်ကိးဟီၣ်ကးသးလံ, ကိးအခိၣ်ဃၢၤဃံဆါ, တၢ်လၢ ဖံဒုးကကပာ်ကၠီၣ်ဖုဒီး, ဒီးနကဲဒၣ်ပှၤကိးဂၤ, ပအိၣ်သ့အိၣ်ဘၣ်လီၤ, သ့ၣ်ညါဘၣ်တၢ်လၢနအိၣ်သ့ တဲဝဲ, နအိၣ်သ့နဆိဖးတုၤဒၣ်ဝဲနၤလီၤ တဲဝဲ, တခီဒီး တဲဒ်န့ၣ်ဒီး ပသံကးဝဲ မၢလီၤ လဲၤကုၢ်ယၤန့ၣ် တဲဝဲ ကုၢ်ဖဲ နဖုန့ၣ် ကုၢ်ကန့ၣ် ယၤအံၤကုၢ်ကအံၤ အဘၢၣ်စၢၤနကျီချီဘ့ၣ် တဲဝဲ မၢလီၤဝဲ, မၢလီၤဒ်န့ၣ် တဲတုၤလၢလါပှဲၤန့ၣ် လဲၤအိၣ်လၢယဘၢၣ်စၢၤန့ၣ်ဧါ တဲဝဲ, အခီဒီးဖံကၠါန့ၣ်ဝံၤသံ သံဝဲယီၤကးဖံ လဲၤကုၢ်ဂၤဒ်သိးအတၢ်တဲမၢလီၤန့ၣ်, မၢလီၤဝဲ ကုၢ်ဝဲဝံၤမုၢ်မုၢ်နီၢ်နီၢ်ဘျီဟဲက့ၤ, အါ အိၣ်ဖံလီၢ်ဖံကျဲ အိၣ်ဘၣ်မုာ်လဲၣ်တၢ်အံၤ တဲဝဲ, အိၣ်ဒီးဆိကမိၣ်အဖံ အိၣ်ဆိကမိၣ်အဖု, အိၣ်ဘၣ်မုာ်လၢၤလဲၣ်န့ၣ်, ဝံၤဟီဒီးထၢၣ်မီၢ်ကဟးလီၤ, အ့ ဟးဒီးနီၢ်ဘၣ်လၢအဖံတၢ်တဲ, တၢ်လၢလိၣ်ဟးန့ၣ် တဲဝဲ, ဘၣ်လၢလါပှဲၤန့ၣ် လဲၤဒါလီၤချီၣ်ဖဲန့ၣ်န့ၣ် လၢအိၣ်ဖုဘၢၣ်စၢၤဖံဘၢၣ်စၢၤန့ၣ် တဲဝဲ, ယမ့ၢ်ဟးကးခါအံၤ တဘၣ်ယဖံတၢ်တဲ, အဝဲအိၣ်ကးဝဲ အိၣ်လါဘ့ၣ်ပှဲၤဘျီဝဲယၤ ထူအီၣ်မီၢ်ထူပှဲၤတဒိးခီဘ့ၣ် ယၤကးဘျုးပှဲၤတဒိးပျ့ၤဘ့ၣ်, န့ၣ်ဘျီကၠီဒီး အချီၣ်လဲၤမံဝဲလၢ အဖုဘၢၣ်စၢၤန့ၣ် မံမံဝဲဒီး မုၢ်ဟးအီၣ်မီၢ်န့ၣ် အီၣ်မီၢ်ဒီး အီၣ်ဒီးဘျုးန့ၣ် မံဘၣ်ဘၣ်သး မံဘၣ်သးလၢတၢ်မူခိၣ်ဖိဂၤကွၢ်လီၤဝဲ, ဖိခွါဧၢ, တဲပိာ်မုၣ်ဂၤဘၣ်လဲၤကွၢ်ဒီး နလဲၤကွၢ်ဘၣ်ဒုး, နၤအံၤ, တၢ်ဖံးတမ့ၢ်ဘူးပှၤဟံၣ်တဘူးပှၤဃီ, လၢခူဒိၣ်ပှၢ်ပူၤမ့ၢ်ထံၣ်လၢ ဘၣ်လၢတၢ်တဂ့ၤဘၣ်ဒုး, တဂ့ၤဘၣ်တဲ, လဲၤကွၢ်, အဖိခွါဃီဒီးဖူလီၤတူာ်ဟဲဝံၤ, ဟဲဒီးလဲၤကွၢ်တၢ်မံလီၤ, အဝဲလဲၤဆ့ၣ်နီၤဝဲလၢတၢ်ခီၣ်ထံးန့ၣ်, ခီၣ်ထံးခွဲးဟူတၢ်ဝဲခီၣ်နီၣ်သး, နီၣ်သးအ့ ယခီၣ်ဘၣ်ဟူလဲၣ်, ကၠီ ဘီးဟီသးကွၢ်အီၤ ပိာ်ခွါဂၤလၢလၢ ထံၣ်နီၣ်ခဲထံၣ်နီၣ်ခီၣ်မးဂ့ၤလီၤနီၤ, ကဲခွါ, ခွါနအိၣ်ညါစလၢလီၤတဲ, ဒီးယအိၣ်လၢန့ၣ်, နအိၣ်န့ၣ် ထံၣ်နီၣ်ကီကး, ကီကးအီၤဘျုးယၤမီၢ်ထူလိၣ်လၢာ်လီၤ, တဲခွါနက့ၤပိာ်ယခံဧါ, ခွါပက့ၤဝဲဒီး ပအိၣ်ဒံးပတထံၣ်ကျဲပတထံၣ်ပူၤတဲ, ပထံၣ်လၢနၤပသးခုခုတဲဝဲ, နက့ၤပပိာ်ဝဲနခံဒီးက့ၣ်ဒီးလူၤ, ပိာ်ဝဲတၢ်ခံတၢ်က့ၤထီၣ်လၢမူခိၣ်ထီၣ်ဒီး, အမိၢ်ဂၤန့ၣ် ထံၣ်အီၤကးပိာ်မုၣ်ဂၤန့ၣ် ထူဖံးထူဆှံ န့ၣ် ပညီလၢအိၣ်ဂီၢ်နတအဲၣ်တဲ နအဲၣ်မးလၢပှၤထူခိၣ်ဖိတဲ, တၢ်ထူဖံးထူဆှံဒၣ်, အဝၤခီတဲ, အိၣ်တဲ, အအံၤနီၤ, တၢ်တဂၤယဒဲးတဲ, မ့ၢ်နဖိလၢဃၣ်ဃီၤန့ၣ် နဒဲးက့ၤခဲလၢာ် ယဲယဒဲးတဂၤလီၤ ယအဲၣ်တၢ်ဂၤလီၤတဲဝဲ, အန့ၣ်ဘျီဒီး န့ၣ်ဘျီဒီးပှ့ၤနံၤပှဲၤသီဒီးက့ၤန့ၢ်ဝဲတၢ်စု က့ၤန့ၢ်စုဝဲခီဒီးနီၢ်လၢ အဖံဒိးကးတၢ်တဲအီၤ, က့ၤန့ၢ်စုနီၤ, အဝဲဘီၣ်ညါသ့ၣ်တၢ်ဒၢးဖျၢၣ်ခွးလၢနၢ အုၣ်ထီၣ်ထံၣ်န့ၣ်, ပှဲၤဒၢးန့ၣ် ဝဲထူဖံးထူဆှံ, တၢ်တဲဝဲကိးမံၤကိးမံၤ အခီတဲ ဖိခွါဧၢ, နအံၤတၢ်ဒဲး နမါတၢ်ဒဲးဘးအိၣ်လၢလီၢ်ခံ, မ့ၢ်က့ၤလီၤကးကွၢ်လၢဒူလၢၢ်ခိၣ်ဒီး နတၢ်ဒဲးဘးကလူး, အိ မ့ၢ်ကန့ၣ်ဘၣ်က့ၤက့ၤယၤ တဲလီၤသးမိၢ်ဝၤခံဂၤ, ဘၣ်က့ၤက့ၤယၤတဲ, တဲလီၤသး အဝဲကွၢ်မံၤပှၢ်မံၤ အၢ ပၢ် ပၢ်ဒီးယကကဲဝဲဒၣ်နၤလီၤ နဒါလီၤကွၢ်ချီၣ်ခံဘ့ၣ်တဲ, မံၤပှၢ်ခီဒါလီၤနဲချီၣ်ဝဲ, ဟံးအီၣ်အစုလၢ အဖုဒိးကးသံးဟီၣ်န့ၣ် ဖိးလၢအစုခံပၤ, အစုဝဲပာ်လီၤလီၤလီၤ မ့ၢ်ထူဧါ မ့ၢ်စ့ဧါ မ့ၢ်နီၣ်ယိၤဧါ မ့ၢ်နီၣ်ဆီ လၢဒ်လ့ဖိလၢဂ့ၤဝါလီၤပှဲၤချီၣ်တဘ့ၣ် ဟံးအီၣ်ကးန့ၣ်ပာ်ဖီကး, လီၤကးန့ၣ်ပှဲၤချီၣ်တဘ့ၣ် မ့ၢ်ထူမ့ၢ်စ့, ပှၢ်မ့ၢ်အမံၤပှၢ်ပိာ်ခွါဂၤန့ၣ် ဒိလဲလိာ်က့ၤဝဲအမါ, အန့ၣ်န့ၣ် ပဟဲက့ၤအိၣ်ဒီးနၤန့ၣ် ပသးဖးဂ့ၤလံ, မ့ၢ်ဂ့ၤဘၣ် ပစံးဝဲဒၣ်နၤ, နဲနခါန့ၣ်ကဲလၢတၢ် နမံၤအိၣ်ယဲလၢ တၢ်ခိၣ်အိၣ်လၢတၢ်နၢ်လၢကၠီလိာ်ကၠီပၤန့ၣ် တၢ်အိၣ်နၢ်မံၤဘၣ်, အဝဲအံၤ နထံၣ်ဧါန့ၣ် အတၢ်မံၤပှၢ်ပိာ်မုၣ်ခီတဲလၢၤဘၣ် အဝဲက့ၤလီၤ, က့ၤလီၤဝဲဒူလၢၢ်ခိၣ်ဒီး တၢ်ဒဲးဘးလိဝဲလၢအအီၣ်ဝဲဆွံလိၤကိး အဝဲဂၤဒီးအိၣ်အိၣ်ဒီးတၢ်သၣ်ဝံၤသၣ်က့ၤရးထီၣ်ရးထီၣ် ဟဲဃုဃုအီၣ်ဘုဒီးတုၤညီလၢပုၢ်အိၣ်, တုၤလၢပုၢ်အိၣ်ဝဲ, တၢ်ထီၣ်လၢပှၤဒီး အတဲလၢဝဲ, ပှၤဂၤယဝဲၢ်ကၠီဒီး, အိၣ်မ့ၢ်ဝဲၢ်ကၠီဒီးကိးဒိၣ်မ့ၢ်ဟဲလၢ, ဟဲကိးဝဲတၢ်လဲၤလၢအိၣ် တၢ်လဲၤလၢကၠီတဲဝဲ, ဟဲမၤမုာ်လီၤ အီက့ဖိနၤအီၤ, ဒီးယၤဒီး, ဒီးက့ဖိပလဲၤအါက့ၤ ပတထံၣ်လၢၤနီၤ ပဆိကမိၣ်လၢနသံယၤ, ဒီးကၠီယၤက့ၤအိၣ်က့ၤလၢအံၤ, နဟဲမၤမုာ်လီၤကၠီ, အါက့ဖိဧၢ, ယသးဝံၤသးစံး ယအီၣ်မၤကၢ်လိ က့ၤလဲၤဒံးလီၤတဲ, နဟဲဃုအီၣ်ဘု, ဝဲခီတဲလၢပျဲၢ်, ပျဲၢ်ဧၢ ယကၠီဟဲဃုအီၣ်ဘုတဲ, ဝါလီၤန့ၣ် ဖီဖုယဲၢ်ပျၢ်ထီၣ်ယဲၢ်ပျၢ်န့ၣ် တိၢ်လီၤလၢလၢာ်, တိၢ်လီၤလၢာ်ဘျီန့ၣ် မၢကးကဆီဒုတီၤ, ကဆီဒုန့ၣ် ပဘၣ်ဒုးန့ၢ်အကျဲအပူၤဘၣ်ဘု တဖီန့ၣ် တီၢ်လၢလၢာ်, တီၢ်လၢာ်ကးထံၣ်န့ၣ် ဒီးဝဲခိၣ်တၢ်က့ၤက့ၤလၢအမါဂၤ, အမါအိၣ် အပုၢ်န့ၣ်န့ၣ်, ထံၣ် နဟါနဟဲက့ၤဒီးပှၤကဆီ, တၢ်ဒိမ့ၢ်ကဆီ တၢ်ကိးမ့ၢ်ကဆီ, အဖးဒိၣ်ဖးလံၤ, နသးလဲၤပျၢ်ပျီတဲဝဲ, ပှၤလဲၤတၢ်ဘူၣ်က့ၤတၢ်ဘူၣ်ဧါ, နဲနတဲအါတဂ့ၤတဲ, နီၢ်န့ၣ်နဒူၣ်တၢ်လီၤတဲ, န့ၣ်ဘျီ တၢ်လၢဘုလၢာ်ဘျီ ကဆီဒု, အဖူလီၤတူာ်ကဆီဒုကဲမး ဖဲအကၢ်ကလိာ်, အဝဲန့ၣ်ဘျီန့ၣ် တၢ်အီၣ်ဖီဖျၢၣ်နၤ, တၢ်အီၣ် ဖီဖုယဲၢ်ပျၢ်ထီၣ်ယဲၢ်ပျၢ်ထီၣ်ဝဲတန့ၣ် ဘၣ်မုၢ်ကနီၣ်န့ၣ်, အိၣ်ဝဲမုၢ်နၤဒီး, မုၢ်နၤမၤမံဘၣ်သးဝဲဝံၤအီၣ်ထၢၣ်မီၢ်ကဲဝဲလၢပုၢ်ဂၤအိၣ်န့ၣ်န့ၣ်, က့ၤလၢပုၢ်ဂၤအိၣ်ဒီး, ပုၢ်ခီဒီး, အမါခီဒီးဖုးသ့ၣ်နီၣ်ထံၣ်လၢပှၤနီၤဂၤ အိၣ်ဝဲခီကဒီးက့ၤအိၣ်က့ၤဒီးအပုၢ်ဒီး, မၤသံအီၣ်အိၣ်က့ၤဝဲပုၢ်ခီဒီးအီၣ်ဝဲအဝဲၢ်သွံၣ်ဒီးအတၢ်ဒဲးဘးလိာ်ကွံာ်ဝဲန့ၣ်, တဂၤဂၤက့ၤမၤသံအီၣ်အိၣ်န့ၣ်န့ၣ်ဘျီဒီး, အိၣ်မုာ်အိၣ်ဖိး, ဒီးပုၢ်ဒီးဝဲၢ်, ပုၢ်လီၤတီၢ်ဝဲၢ်ဘီၣ်ဝဲၢ်လီၤတီၢ်ပုၢ်ဘီၣ်ဟီက့ၤန့ၣ် ခံခီယၢ်ခီ, ကဲဝဲတၢ်ဃူတၢ်ဖိးတၢ်ဃူတၢ်ဖိး, ထီၣ်ဖိဒိၣ်လံက့ၤကတၢၢ်ဝဲနီၤ. ယတဲပှၤသၢဖျၢၣ်လီၤနီၤ, ကကိးတဖျၢၣ်ဘၣ်နီၤ, အီၣ်မ့ၤယၤအီၣ်မ့ၤဝံၤမး.